ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ဟဲထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤန့ၣ် လါ September 11 သီ 2022 နီၤ ဒီပုၢ်ဝဲၢ်နီၤ. ဒ်ညီနုၢ်အသိးလီၤ ပဟဲ update လိာ်သးတၢ်ကစီၣ်တၢ်ပိာ်ထွဲဘၣ်ဃးဒီး အဝဲဒၣ် Russia Ukraine အတၢ်ဒုးတၢ်ဂ့ၢ်ပိာ်ထွဲစဲးဖိနီၤ ဒီပုၢ်ဝဲၢ်နီၤ. မဟါတနံၤတဟဲတဲဘၣ်တၢ်ကစီၣ်ဘၣ် ဒီးတနံၤညါပဟဲ update လိာ်သးခံသီဂီၢ်တဘျီဃီန့ၣ်လီၤ. ဒီး original တၢ်ကစီၣ် link န့ၣ် အိၣ်ဝဲဒၣ်ဖဲတၢ်ဂီၤမူ YouTube အဖီလာ်ဖဲန့ၣ် link န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ဒီးပကျီဝဲဒၣ်တၢ်ဂီၤမူဒီးပက share န့ၢ်လိာ်သး ဒီပုၢ်ဝဲၢ်ဒ်ညီနုၢ်အသိးန့ၣ်လီၤ. ဒီး comment သ့ၣ်မတၤသ့ၣ်မ့ၢ်အိၣ် တၢ်သံကွၢ်မ့ၢ်အိၣ်ဒီး ပကဟဲစံးဆၢလီၢ်ခံကတၢၢ်န့ၣ်လီၤ. စံးဆၢမ့ၢ်ဘၣ်ဟီဒ်န့ၣ် အဝဲဒၣ် တချုးလၢယတဲတၢ်ကစီၣ်ဘၣ်န့ၣ်မ့ၢ် ဒီပုၢ်ဝဲၢ် မိၢ်ပၢ်သရၣ်သမါနီၤ ဒီပုၢ်ဝဲၢ်တနီၤနီၤနီၤ အဝဲဟဲသံကွၢ်ယၤလၢ တဲဝဲဒၣ် မ့ၢ်နတတဲလၢတၢ်ကစီၣ်ဘၣ်ဟီ တထံၣ်လဲၣ်လဲၣ် တဲဝဲဒၣ် ဒီးယတဲဒီးယတဲကလီကိးမုၢ်နံၤလီၤနီၤ ဒီးတထံၣ်တထံၣ်ဒီးယတသ့ၣ်ညါဘၣ် နာ်က့ဒီး ဒ်သိးလၢ ပကထံၣ်ဝဲဒၣ်တၢ်ကစီၣ်သုတလဲၤပူၤကွံာ်ပှၤတဂ့ၤအဂီၢ်ဒီး ယဆိကမိၣ်သးလၢ မ့ၢ် subscribe နီၤ ဘၣ်ဒီးတူၢ်လိာ်ဒၢလၢဖိ စဲန့ၣ်ဟီဒုး တၢ်ကစီၣ်မ့ၢ်ဟဲပ့ၢ်လီၤတဘျီတဘျီ အဝဲတလဲၤပူၤဘၣ်မ့ၢ်နီၤ. ခီပညီတၢ်ခါတဘျီတခီၣ်ဝဲဒၣ် နမ့ၢ်တ subscribe ဒီး နမ့ၢ်တတူၢ်ဘၣ်ဒၢလၢဖိဘၣ်ဒီး တၢ်ကစီၣ်မ့ၢ်ဟဲလီၤဒီး အဝဲဒၣ်ကလဲၤတလၢဝဲဒၣ်သ့နီၤ. ဘၣ်မနုၤအဃိလဲၣ် အဝဲဒၣ် အဝဲဟဲလီၤလၢအသီအသီဒီး အဝဲလီၢ်လံၤတရၢန့ၣ် အဝဲလဲၤပူၤကွံာ်ပူၤကွံာ်ယမ့ၢ်နီၤ. အဃိန့ၣ်တၢ် YouTube တၢ်ဂီၤမူဒီးဟဲဒီဒူၣ်ဒီထၢအဃိန့ၣ်န့ၣ် ကလဲၤပူၤကွံာ်ဝဲဒၣ်သ့ အဃိသတးန့ၣ် ဂ့ၤတၢ်လၢနမ့ၢ် subscribe ဒီးတူၢ်လိာ်ဒၢလၢဖိန့ၣ် အဝဲဒၣ်လဲၤပူၤဝဲတသ့ဘၣ်နီၤ. နၣ်ရံၣ်မ့ၢ်ဘၣ်ဒီး ပဟဲပ့ၢ်လီၤန့ၣ် အဝဲသီၣ်တံၢ်ဒီးဟဲဖျိးလီၤဘျီဃီဘျီဃီလီၤမ့ၢ်နီၤ. အဲၣ်ဒိးဟ့ၣ်ကူၣ် အဝဲဒၣ် ကန့ၣ်တစဲးဖိလီၤ. ပကလဲၤတၢ်ကစီၣ် အဝဲဒၣ် တနံၤညါအံၤန့ၣ် ဒီပုၢ်ဝဲၢ်တၢ်ကစီၣ်အိၣ်ဝဲဒၣ်စှၤထံလၢပကတဲန့ၢ်လိာ်သး ဘၣ်ဃးလၢတၢ်ဒုးအဂ့ၢ်တစဲးဖိနီၤ. တၢ်ဒုးန့ၣ် စးထီၣ်ဝဲဒၣ်ဖဲလါ September တလါညါအံၤ တုၤလၢယဲၢ်သီ တုၤလၢနွံသီနီၤ. ယတဲတၢ်ဒုးဒီးခီ ပှၤကဆိကမိၣ်လၢကီၢ်သူလ့ၤတၢ်ဒုးတမ့ၢ်ဘၣ် အဝဲကဲ Russia ဒီး Ukraine တၢ်ဒုးနီၤ. တၢ်ယတဲတၢ်ကစီၣ်အီၤဒီးတၢ်တရၢန့ၣ်မ့ၢ်နီၤ. အဝဲဒၣ် September 5 သီတုၤ 7 သီန့ၣ် တဲဝဲဒၣ် Ukraine န့ၣ် ဘၣ်မနုၤဃိဒ်သိးပတဲန့ၣ် ခဲခဲဒီးတၢ်ဒုးန့ၣ် ဆူၣ် Ukraine က့ၤထီၣ်က့ၤဝဲဒၣ်တၢ်လီၢ် အဃိသတးန့ၣ်နီၤ တၢ်ယဲၢ်သီတုၤလၢနွံသီန့ၣ် ပှဲၤသီလီၤ ယဲၢ် ဃု နွံ သၢသီနီၤ. သၢသီန့ၣ် Ukraine မၤဟးဂီၤဝဲဒၣ် Russia အ helicopter မ့ၢ်ဂ့ၤ အကဘီယူၤမ့ၢ်ဂ့ၤ အကျိဖးဒိၣ်မ့ၢ်ဂ့ၤ လီၤလၢဝဲဒၣ်စ့န့ၣ်နီၤ 157.5 ကကွဲၢ်န့ၣ်လီၤ. Dollar နီၤ dollar န့ၣ် 157.5 ကကွဲၢ်န့ၣ်လီၤ. ဒီးတစှၤတၢ်ဘၣ်ဒီး 157.5 န့ၣ် စှၤတၢ်ဘၣ် ဝဲန့ၣ်လၢကကွဲၢ် US dollar န့ၣ်လီၤ. ပၣ်ဃုာ်ဝဲဒၣ် helicopter ပၣ် ကယဲၢ်မ့ၢ်တၢ်ဒုးတၢ်ယၤပိာ်အလီၢ် ပှၤသူဝဲသ့ၣ်တဖၣ်န့ၣ်နီၤ ကျိဖးဒိၣ်အ helicopter အကါထဲအအၢတရၢန့ၣ်နီၤ ဒီဒူၣ်ဒီထၢဝဲဒၣ်န့ၣ်လီၤ. ဒီးခဲခဲန့ၣ် Ukraine န့ၣ်နီၤ အဝဲဒၣ်ပာ်ဖျါဝဲဒၣ်လၢ ထီၣ်န့ၢ်က့ၤဝဲဒၣ်တၢ်လီၢ်အါမး ထီၣ်န့ၢ်ဝဲဒၣ်တၢ်လီၢ်အါမးန့ၣ်လီၤ. ယကဒုးန့ၢ်သုတၢ်ဂီၤတစဲးဖိ ယဒုးန့ၢ်ဒၣ်တၢ်ဂီၤဟဲန့ၣ်ဒီး ယကျီတၢ်ဂီၤမူအီၤဒီး ယဟဲကျီဘၣ်ဆိဝဲဒၣ်လၢ မ့ၢ် online ဒီးအဝဲဒၣ် Putin အတၢ်ကစီၣ်တစဲးဖိနာ်က့ဒီး ပကတဲန့ၢ်လိာ်သးလၢလီၢ်ခံ အလဲၤထီၣ်က့ၤဝဲဒၣ်တၢ်ဒုးတၢ်ဂီၤအိၣ်ဖဲအံၤ ဒုးန့ၢ်ပၠးသုဆီလီၤနီၣ်တယၢ် ဝ့ၢ်တဖျၢၣ်န့ၣ် အကိးဝဲဒၣ် ဝ့ၢ်တဖျၢၣ်န့ၣ် ကိးဝဲဒၣ်ဝ့ၢ်လၢ Balakliia နီၤ, အဝဲန့ၣ်ဆဲးလီၤဝဲဒၣ်အနီၣ်တယၢ်လံနီၤ, ဆဲးလီၤနီၣ်တယၢ် ဒီးဝ့ၢ်တဘျုးဖျၢၣ်ညါနီၤ တၢ်မ့ၢ်သးတၢ်ဂီၤတဖျါတနီၤလီၤ. ဒ်သိးပတဲန့ၣ် ထီၣ်က့ၤဝဲဒၣ်ဝ့ၢ်တၢ်လီၢ်လၢ Donbas န့ၣ် ဒီဒူၣ်ဒီထၢ, ဒီးအဝဲဒၣ်မၤဟးဂီၤဘၣ်ဝဲဒၣ် တၢ်စုတၢ်ကဝဲၤသ့ၣ်တဖၣ်န့ၣ် ဒီဒူၣ်လၢ Russia တၢ်န့ၣ်နီၤ, ဒီး Russia န့ၣ် ခဲခဲန့ၣ် အဝဲသ့ၣ် ထုးကွံာ်အသုးနီၤ လၢ Kharkiv တမ့ၢ်လၢ Kyiv ဘၣ် လၢ Kharkiv ဒီးလၢမုၢ်ထီၣ်တၢ်ဒုးဆူၣ်အလီၢ်ခဲခဲန့ၣ်နီၤ Russia သုးတနီၤနီၤန့ၣ် အဝဲစံၣ်လံနီၤ အဝဲဂုာ်ခံလံ မၤဝဲတနၢၤလၢၤဘၣ်. ဒ်သိးပတဲန့ၣ်လၢ အဝဲဒၣ်စးထီၣ်လၢ Zelenskyy ကၠီၤညါလီၤ အဝဲဒၣ်လၢ ကထီၣ်က့ၤဝဲဒၣ်အတၢ်လီၢ်န့ၣ် ready ဒီး ready ပှၢ်တၢၢ်နီၤ တၢ်ဘၣ်မနုၤဃိလဲၣ် ပှၤလီၢ်တၢ်လီၢ်ခံ ဆှၢနီၤတၢ်စုတၢ်ကဝဲၤလၢအဂ့ၤသ့ၣ်တဖၣ်န့ၣ် ဖီခိၣ်န့ၣ် ဒုးတၢ်ဖျိးက့ၤမးဒီးထီၣ်က့ၤဝဲဒၣ်ဝ့ၢ်န့ၣ် ဒီဒူၣ်လံခဲအံၤ ဒီးဝ့ၢ်လၢအထီၣ်က့ၤဝဲဒၣ်သ့ၣ်တဖၣ်န့ၣ် တနီၤနီၤန့ၣ် အဝဲဒၣ် Russia သုးတနီၤနီၤဘၣ် ဝ့ၢ်လၢတၢ်ဒုးဆူၣ်အလီၢ်န့ၣ် Russia သ့ၣ်တဖၣ်န့ၣ် ဂုၤဝဲဒၣ်ခံလံနီၤ. လၢတၢ်ကဲန့ၣ်အဃိန့ၣ် တညီဘၣ်ဒီး Putin န့ၣ် တဲဝဲဒၣ်လၢ ခဲခဲန့ၣ်မ့ၢ်နီၤ အဖၢမုၢ်အံၤန့ၣ်နီၤ ကဆီလီၤက့ၤဝဲဒၣ်သုး အ plan မ့ၢ်ဒ်သိးတၢ်ဒုးအ plan န့ၣ် ကဆီတလဲဝဲမ့ၢ်နီၤ ကမၤကဆီလီၤပာ်လီၤဝဲဒၣ်သုးန့ၣ်လၢအသီ ကျဲလၢအသီ ကမၤဝဲကဲလဲၣ်ကဲလဲၣ်အီၤန့ၣ် တတဲဖျါဝဲဘၣ်နီၤ. တတဲဖျါဝဲဘၣ်ကဲဃဲၤလီၤ နမ့ၢ်တဲဖျါဒီးပှၤသ့ၣ်ညါက့နီၤ. အဃိသတးန့ၣ်ဒီး အဝဲတတဲဖျါဝဲဘၣ်နီၤ ခီဖျိသးလၢတၢ်ဒုး ဟဲထီၣ်ကဒါက့ၤဆူၣ်နီၤ Ukraine ထီၣ်က့ၤဝဲဒၣ်တၢ်လီၢ်ဖီခိၣ်န့ၣ် Russia သုးန့ၣ် ဘၣ်ဂုၤခံ ဘၣ်ထုးကွံာ်အသး ဘၣ်ထုးကွံာ်သးအဖီခိၣ်န့ၣ်ဒီး အဝဲဒၣ်ကဘၣ် ပတဲလဲၣ် ကဘၣ်ဆီတလဲက့ၤဝဲဒၣ်တၢ်ဒုးအတၢ် plan လၢအသီ ဒီးကဘၣ်ဆီတလဲဝဲဒၣ်သုးန့ၣ် ပာ်လီၤဝဲဒၣ်ပိၢ်စၢ်လၢအသီ ဒ်လီၤနီၤ တဲတဲဝဲပှဲၤပှဲၤန့ၣ်လီၤ. နာ်က့အ detail ဒုးတတဲဝဲဘၣ်နီၤ အဝဲန့ၣ်တၢ်ကစီၣ်ပာ်ဖျါသးလၢ ကိၢ်ကိၢ် မ့မ့ၢ်တဲလၢကိၢ်ကိၢ်လၢာ်လၢာ်မ့ၢ်နီၤ အဃိသတးန့ၣ် Ukraine န့ၣ် သ့ၣ်ညါလီၤအသးလၢ အဒုးတၢ်တခါအံၤန့ၣ် ခီဖျိသးလၢပှၤမၤစၢၤတၢ်စုကဝဲၤန့ၣ်ဂ့ၤလံ အဃိန့ၣ် ထီၣ်ဝဲတၢ်အိၣ်မဲာ်နီၤ တၢ်န့ၢ်သပှၢ်ကတၢၢ် ဘၣ်ဆၣ်သနာ်က့န့ၣ် တလၢပှဲၤဒံးဘၣ်နီၤ တဲဝဲဒၣ်ဒ်လီၤနီၤ ဒ်သိးလၢသုထံၣ်အသိးလီၤနီၤ ခီမ့ၢ် အမဲရကၤမ့ၢ်ဂ့ၤ NATO မ့ၢ်ဂ့ၤ ကီၢ်မုၢ် EU သ့ၣ်တဖၣ်မ့ၢ်ဂ့ၤနီၤ ဃ့ဝဲဒၣ်လၢတၢ်ကမၤစၢၤအါထီၣ်လၢတၢ်စုကဝဲၤန့ၣ် ဂ့ၤဒိၣ်ဒံး ဃၢဒိၣ်ဒံး အါထီၣ်ဒံးနီၤ ဒ်သိးလၢကထီၣ်န့ၢ်က့ၤဝဲဒၣ်အတၢ်လီၢ်ခဲလၢာ်ခဲဆ့ ကသ့အဂီၢ်န့ၣ်လီၤ. ဒီးထီၣ်ဝဲန့ၣ်ဖးအါဒ်သိးပတဲန့ၣ်နီၤ ပသးခုအိၣ်စၢၤကစီဒီ ဒီးတၢ်အတၢ်လီၢ်တၢ်ကျဲအဟံၣ်အဃီဒူသဝီဒီးနီၤ ဘၣ်ဆၣ်သနာ်က့ဒီး လီၤဘှံးလီၤဘှီးဒီးဒူသဝီသ့ၣ်တဖၣ်န့ၣ် တၢ်ဒုးအိၣ်အလီၢ်ဒီး တမ့ၢ်ဒုးလၢတၢ်ဒုးပျီပူၤစံာ်ပျီပူၤတမ့ၢ်ဘၣ် ဒုးဝဲလၢခူပူၤဝ့ၢ်ပူၤဒူသဝီပူၤ စရီ ပှၤဟံၣ်ပှၤဃီဒီးအိၣ်လီၤနီၤ ပှၤဘၣ်ဒိဘၣ်ထံးဒီးအိၣ်လီၤ ပှၤသံဒီးအိၣ်လီၤနီၤ အဝဲန့ၣ် တၢ်ကစီၣ်ပာ်ဖျါဝဲဒၣ်လၢ update အသးလၢတၢ်ခံသီသၢသီအတီၢ်ပူၤလၢတၢ် က့ၤထီၣ်က့ၤဝဲဒၣ်တၢ်လီၢ်သ့ၣ်တဖၣ်န့ၣ်လီၤ. ဒီး မ့မ့ၢ်လၢ NATO န့ၣ် တဲဝဲဒၣ်ဒ်အံၤနီၤ NATO န့ၣ် အဝဲဒၣ် Justin Timber န့ၣ် အဝဲဒၣ်တဲဝဲဒၣ် Zelensky နီၤ တဲဝဲဒၣ် Ukraine န့ၣ်လၢခီပညီ ဆဲးဒုးတၢ်နီၤ အါပ့ၤဝဲဒၣ်လၢကဘၣ်ဒုးတၢ်လီၤ ဘၣ်မနုၤအဃိလၢဘၣ်အါပ့ၤဝဲဒၣ်လၢ ကဘၣ်ဆဲးဒုးတၢ်လဲၣ်နီၤ ဒီး ပမ့ၢ်တဲလိၤလိၤဟီဒုဒီးတၢ် နထံနကီၢ်မ့ၢ်နီၤ ပှၤဟဲဒုးနၤ နဘၣ်ဒုးဝဲ နမ့ၢ်တဒုးဘၣ်ဒီး ပှၤကဟံးဝဲနကီၢ်လီၤ နကီၢ်တအိၣ်လၢၤဘၣ် နတၢ်သဘျ့တအိၣ်လၢၤဘၣ် နတၢ်ခွဲးတၢ်ယာ်တအိၣ်လၢၤဘၣ် နတလိၣ်တဲလၢ democracy လၢအိၣ်လၢၤနၤလၢၤဘၣ် ဘၣ်နကီၢ်မးန့ၣ်တအိၣ်လၢၤဘၣ်နီၤ ဒ်သိးပတဲန့ၣ် Putin န့ၣ် Russia န့ၣ် အထီၣ်ဝဲဒၣ်တၢ်လီၢ်န့ၣ် အထီၣ်ဝဲဒၣ် လၢမုၢ်ထီၣ်တစဲးတစဲးဒီး တမ့ၢ်လၢအတၢ်ကဝံၤဖဲန့ၣ်ဘၣ်. ဒ်သိးယတဲတၢ်ကစီၣ်န့ၣ် အဝဲဒၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်လၢအဝဲပာ်ဖျါထီၣ်ဝဲဒၣ်တဲဖျါထီၣ်ဝဲဒၣ်န့ၣ်န့ၣ် အတၢ်တိာ်အိၣ်လၢကဟဲက့ၤကၠီၤကဒါက့ၤ Soviet နီၤ, အတၢ်တိာ်လၢကဟဲက့ၤဒုးမူထီၣ်ဂဲၤထီၣ်ဝဲဒၣ် Soviet အစိၤန့ၣ် တမ့ၢ်ဖဲအကထီၣ်ဝဲဒၣ်ဖဲမုၢ်ထီၣ်ဒီးအကဝံၤန့ၣ်တမ့ၢ်ဘၣ်နီၤ, မုၢ်ထီၣ်ဝံၤန့ၣ် ကလဲၤတဆီတဆီဒီး ကဖျိတုၤဝဲဒၣ်လၢအပူၤကွံာ် Soviet အ member ကီၢ်သဲးဖးလၢညါကဲထီၣ်ဝဲဒၣ် democracy တဖၣ်န့ၣ် ကမၤန့ၢ်က့ၤဝဲခဲလၢာ်လီၤ ကဟဲက့ၤကၠီၤကဒါက့ၤဝဲနီၤ, ဒ်သိးပတဲန့ၣ် တၢ်မၤလၢတနံၣ်ခံနံၣ်ယၤဒီးတၢ်တကးစ့ၢ်ကီးဘၣ်. လၢတၢ်န့ၣ်အဃိန့ၣ်နီၤ NATO န့ၣ်နီၤ တဲဝဲဒၣ်လၢ Ukraine န့ၣ် အလီၢ်အိၣ်လၢကဘၣ်ဒုးတၢ်လီၤနီၤ, နမ့ၢ်တဒုးဘၣ်ဒီးအိၣ်ဒၣ်လၢပှၤကဟံးနကီၢ်ဒီးနကီၢ်တအိၣ်လၢၤဘၣ်လီၤ, နတၢ်ခွဲးတၢ်ယာ် နတၢ်သဘျ့တအိၣ်လၢၤနီတမံၤဘၣ်န့ၣ်လီၤ, နကဘၣ်တၢ် control နၤလၢ Russia န့ၣ်လီၤ. ဒီးတဲဝဲဒၣ်နီၤ အဃိန့ၣ်န့ၣ်ဒီး အဝဲသ့ၣ်အီၤဒီး အါပ့ၤဝဲဒၣ်လၢ Ukraine ကဘၣ်ဒုးတၢ်ဒီး အလီၢ်အိၣ်လၢကဘၣ်ဒုးတၢ်စ့ၢ်ကီးန့ၣ်လီၤ. ပမ့ၢ်တဲလၢအဝဲဒၣ်အါပ့ၤဝဲဒၣ် Ukraine လၢကဘၣ်ဒုးတၢ်ဒီး ဒ်သိးလၢပအါပ့ၤတၢ်ဒုးတၢ်ယၤတမ့ၢ်က့ဘၣ်, အဝဲဒၣ်တဲဝဲဒၣ်မ့ၢ်နီၤ, ခီပညီဒီးတၢ်နကီၢ်ဒီးပှၤဒုးနၤနဘၣ်ဒုးလီၤ, ပသ့ၣ်ညါလီၤတၢ်န့ၣ် တလိၣ်တဲလၢအဂ့ၢ်အါလၢၤဘၣ်, ဒီးအဝဲဒၣ် NATO တဲစ့ၢ်ကီးဝဲဒၣ် ဒီးဒ်သိးလၢ EU ထံကီၢ်သ့ၣ်မနုၤသ့ၣ်လၢတဂၤ ပှၤလၢတဂၤလၢအ line line လၢမၤစၢၤဝဲဒၣ် Ukraine တၢ်ဒုးတၢ်ယၤတဘျီညါအံၤနီၤ ဘၣ်ဃးလၢ human right ဘၣ်ဃးလၢပှၤဃ့ၢ်မှံဟးဖျိး ဘၣ်ဃးလၢတၢ်စုတၢ်ကဝဲၤတၢ်လိၣ်သ့ၣ်တဖၣ်န့ၣ် အဖီခိၣ်အီၤန့ၣ်နီၤ အဝဲသ့ၣ်ဂုာ်ကျဲးစၢးဝဲကစီဒီနီၤ တဂၤဒီးတဂၤန့ၣ် ဟ့ၣ်ဝဲမူဒါ ဒီးဆှၢန့ၢ်ဝဲဒၣ်နီၤ ဆှၢဝဲဒၣ်နီၤနီၤ လၢအပူၤကွံာ်န့ၣ် အဝဲလၢကီၢ်ယူရိၤသ့ၣ်တဖၣ်လၢအမၤစၢၤတ့ၢ်ဝဲဒၣ် အမၤစၢၤဆှၢန့ၢ်ဝဲဒၣ် Ukraine တၢ်စုကဝဲၤဒီး ဆှၢဝဲဘူၣ်ဘူၣ်တဘူၣ်ဘူၣ် တၢ်စုကဝဲၤလၢအဃၢမ့ၢ် ပတဲလၢအဃၢသ့ၣ်တဖၣ်န့ၣ် ဆှၢဝဲဘူၣ်ဘူၣ်ဒီးပျံၤဝဲဒၣ်လၢကကဲတၢ်ထီဒါလိၤလိၤဝဲဒၣ်ဒီး Russia အဃိသတးန့ၣ် မၤတဘူၣ်ဘၣ် ဘၣ်ဆၣ်သနာ်က့ဒီး ခဲကဲန့ၣ် ဆှၢဝဲဒီဒူၣ်န့ၣ်နီၤ အဃိန့ၣ် အဝဲဒၣ် Zelensky တဲဝဲဒၣ်တလီၤဆီလၢၤဘၣ်နီၤ နဆှၢလံန့ၣ် ဆှၢဟီနီၤ ဆှၢအါထီၣ်လၢအဂ့ၤဒိၣ်ထီၣ်ဒ်သိးလၢပကဒုးတၢ်နီၤ ပကဒုးတၢ်ဒ်သိးပနီၢ်ကစၢ်န့ၣ် ပကအိၣ်ကဂီၤဒီး ပကစၢ်ထံကစၢ်ကီၢ် ပကစၢ်တၢ်သဘျ့နီၤ ပတၢ်ခွဲးတၢ်ယာ်စ့ၢ်ကီးန့ၣ်လီၤ. အဃိန့ၣ် ဆှၢဃ့ဃ့တဒ်လီၤနီၤ ဒ်သိးပတဲလီၤ လီၢ်အိၣ်လၢနဘၣ်ဃ့န့ၣ် နဃ့လီၤနီၤ နတဃ့ဘၣ်ဒီး တညီဘၣ်နီၤ နဒုးတၢ်တသ့ဘၣ် အဝဲန့ၣ်န့ၣ် တၢ်မၤအသးဒီး NATO န့ၣ် တဲစ့ၢ်ကီးဝဲဒၣ်လၢ တၢ်ဒုးန့ၣ်နီၤ အဝဲဒၣ် မ့ၢ်ဝံၤန့ၣ် ကဝံၤတၢ်လၢဒ်သိးလၢ Russia မ့ၢ်တဲဝဲဒၣ်လၢ ခီပညီ Russia မ့ၢ်ပတုာ်တၢ်ဒုးနီၤ Russia မ့ၢ်ပတုာ်တၢ်ဒုး တခးတၢ်လၢၤဘၣ်န့ၣ် တၢ်တဲသကိးလၢစီၤနီၢ်ခိၣ်န့ၣ် ကအိၣ်ထီၣ်ဝဲဒၣ်န့ၣ်လီၤ. Russia မ့ၢ်တပတုာ်အတၢ်ဒုးဘၣ် မ့ၢ်တထုးက့ၤအသုးဘၣ်န့ၣ် တၢ်တဲသကိးလၢစီၤနီၢ်ခိၣ်န့ၣ် အိၣ်ထီၣ်သးတသ့ဘၣ်နီၤ. နၤဒုးဒုးယၤဒုးဒုးဒီး အဝဲဒၣ် NATO န့ၣ် ဟ့ၣ်ဂံၢ်ဘါစ့ၢ်ကီးဝဲဒၣ် အဝဲ Zelensky နီၤ Ukraine န့ၣ်လၢ ကဒုးတၢ် ကစဲးဒုးတၢ်ဒီးဒုးတၢ်တုၤလၢ ခီပညီန့ၢ်က့ၤ လဲၣ် ဒီသဒၢဝဲဒၣ်န့ၣ်ထံသကိးမ့ၢ်နီၤ ကကတၢၢ်အခါဖဲလဲၣ်အီၤ ဒ်သိးပတဲန့ၣ် ပတသ့ၣ်ညါနီတဂၤဘၣ်နီၤ. နာ်က့ NATO တဲဝဲဒၣ်လၢ Russia မ့ၢ်ပတုာ်ဝဲဒၣ်တၢ်ဒုး မ့ၢ်ထုးက့ၤအသုးဒီး တၢ်တဲသကိးလၢစီၤနီၢ်ခိၣ်ကအိၣ်ထီၣ်လီၤ. ဒီးယဆိကမိၣ်သးလၢကဲထီၣ်သးတသ့ဘၣ်. ယတၢ်ဆိကမိၣ်တဂၤလီၤမ့ၢ် အကဲယပာ်ဖျါထီၣ်ဝဲဒၣ်ယ idea လီၤမ့ၢ်နီၤ. တၢ်ဘၣ်မနုၤဃိလဲၣ် တၢ်ပှၤလီၢ်ကီ တၢ်လီၢ်သ့ၣ်တဖၣ်ဒီး ပှၤအိၣ်ဒီးပှၤတၢ်တိာ်တၢ်မုၢ်လၢ် ပှၤဖျဲးပှၤဃးတဘျုးနံၣ်လံ. အဃိသတးန့ၣ် ပှၤမ့ၢ်အဲၣ်ဒိးတဲသကိးတၢ်န့ၣ် ပှၤမ့ၢ်အဲၣ်ဒိးထုးက့ၤပှၤသုးဒီး ပှၤမ့ၢ်အဲၣ်ဒိးတဲသကိးတၢ်န့ၣ်လၢစီၤနီၢ်ခိၣ်ဒီး ယဆိကမိၣ်သးလၢအခီၣ်ထံးလံၤလံၤ ပှၤတခးနၤဘၣ် မ့ၢ်ယၤ ပှၤကလဲၤဃ့ဝဲနကီၢ်တဘ့ၣ်န့ၣ် ဃ့ဝဲလၢမုာ်မုာ်တခုခုလၢစီၤနီၢ်ခိၣ်လီၤ. နာ်က့ဒီးပကကွၢ်ဒီး တၢ်ဆီတလဲမ့ၢ်အိၣ်ထီၣ်အသးသ့ကိးဆၢကတီၢ်ဒီးလီၤနီၤ. ဒီး မ့မ့ၢ်လၢ Ukraine န့ၣ်နီၤ တဲဝဲဒၣ်လၢ ပတုာ်ဝဲတသ့ဘၣ်တၢ်ဒုးန့ၣ်နီၤ အကဘၣ်ဆဲးဒုးလီၤ တၢ်အကီၢ်မ့ၢ်နီၤ. ကီၢ်ခိၣ်န့ၣ် အဒီသဒၢဝဲအဂီၢ်ဒီး အကဘၣ်ဆဲးဒုးတၢ်န့ၣ်လီၤ. အဃိန့ၣ် တၢ်ဒုးအကတၢၢ်ဖဲလဲၣ် ပတသ့ၣ်ညါဒံးဘၣ် ဒီးပှၤနီၤသံကွၢ်ယၤကတၢၢ်လံဧါ တဲဝဲဒၣ် တၢ်နကနၣ်ကိးမုၢ်နံၤကနၣ်ကဲဘၣ်မ့ၢ်ယၤ တၢ်ဒုး Russia Ukraine တၢ်လါပှဲၤအံၤနီၤ. အဃိသတးန့ၣ် တကနၣ်ဘၣ်ဝဲဘၣ်ယံၤဒီး အိၣ်လၢဟဲဖျိးထီၣ်ကတၢၢ်လံဧါ တၢ်ဝံၤလံဧါ ဒီး လၢအတတဲကိးမုၢ်နံၤဒီးခးကိးမုၢ်နံၤဒီးဝံၤဒံးဘၣ်နီၤ. အဃိန့ၣ် တဝံၤဒံးဘၣ်နီၤ. အဝဲန့ၣ် တၢ်တဂၤန့ၣ် အကဲ Justin Timberlake လၢအကဲဝဲဒၣ် NATO နီၤ တဂၤအံၤန့ၣ် ဘၣ်ဒ်န့ၣ် ယကက့ၤအိးထီၣ်ကဒါသုတၢ်ဂီၤမူလၢခါစဲး ကနၣ်စဲးနီၤ ခက်ခဲများစွာရှိခဲ့ပြီး အဲဒါကိုကျော်လွှားလာခဲ့ပြီးတော့မှ ဈေးကွက်တာဝန်ယူတဲ့ ဆယ်စုနှစ်ကာလကျော်ကျော်အတွင်းမှာ ရုရှားနိုင်ငံတကယ်ကိုကြီးကျယ် ကမ္ဘာ့ထိပ်တန်းနိုင်ငံတစ်ခုရောက်ရှိနေပြီဖြစ်ပါတယ်ဆိုတာ ကျွန်တော်မြန်မာထရိန်နင်ရပါတယ်။ အဆိုတော်ရဲ့ဦးဆောင်မှုကြောင့် ရုရှားနိုင်ငံအခုလိုထိပ်တန်းနိုင်ငံဖြစ်လာတာလည်း ဖြစ်လာတဲ့အတွက်ကြောင့် အဆိုတော်ရဲ့ဦးဆောင်မှု ခေါင်းဆောင်မှုလည်း များစွာချီးကျူးဂုဏ်ပြုပါကြောင်းပြောလိုပါတယ်။ အဆိုတော်ကမ္ဘာ့ခေါင်းဆောင်တစ်ခုတယောက်ဖြစ်ပြီးတော့မှ ကမ္ဘာ့အရေးကိစ္စများကိုလည်း သမ္မာသမ္မာကျကျ မှန်မှန်ကန်ကန်နဲ့လုပ်ဆောင်နေတာကိုလည်း ကျွန်တော်တို့တွေ့ပါတယ်။ အဝဲန့ၣ်န့ၣ် မင်းအောင်လှိုင် လဲၤတဲတၢ်ဒီးမဟါကအုတနွံန့ၣ် အဝဲလဲၤထံၣ်လိာ်အသးဒီး Putin အတဲတၢ်ဒီး Putin လၢပယီၤကျိာ် Putin ကဆ့ၣ်နီၤကနၣ်ဝဲ ဆဲးထီၣ်နၢ်ဘၣ်ဂီၢ်ယဲနီၤ မ့ၢ်နၢ်ပၢၢ်ပၢၢ်သ့ၣ်ညါဘၣ်နာ်က့ အအိၣ်လီၤပတဲလိာ်ကွဲတၢ်လီၤ အပှၤကျိာ်ထံတၢ်အိၣ်မးနီၤ အဝဲအံၤန့ၣ် မ့ၢ်ဝဲဒၣ်တၢ်ပာ်ဖျါထီၣ်ဒ်သိးပတဲနီၤ ဘၣ်ဃးလၢခဲကနံၣ်အံၤန့ၣ်နီၤ စံးဝဲအံၤလၢဟီၣ်ခိၣ်ဒီတဘ့ၣ်န့ၣ် ဘၣ်ဒိဘၣ်ထံးနီၤ အဝဲဒၣ် မင်းအောင်လှိုင် ဒီးပှၤ ban အီၤနီၤ အဝဲဒၣ်ပှၤ ban နီၤ ပှၤ sanction နီၤ အဝဲဒၣ် Russia ဒီးကီၢ်မုၢ်နုာ် ban နီၤ sanction အဃိန့ၣ် အဝဲသ့ၣ်န့ၣ် ခဲခဲန့ၣ် မၤဂ့ၤထီၣ်မၤကျၢၤထီၣ်ဝဲဒၣ် အမုၢ်ကျိၤဝဲၤကွာ်အတၢ်ဖံးတၢ်မၤလၢကီၢ်မုၢ်ထီၣ်တခီပၤလၢ ဒ်သိးပတဲပၣ်ဃုာ်ဝဲဒၣ်ဒီး မင်းအောင်လှိုင် နီၤ တၢ်အိၣ်ဖှိၣ်လဲၤထံၣ်လိာ်သကးနီၤ partner သိၣ်မှံၤ မၤဂ့ၤထီၣ်မၤကျၢၤထီၣ် ဒီး Russia လဲၤကိးဆါန့ၢ်ဝဲဒၣ် မင်းအောင်လှိုင် အသိ ဆါန့ၢ်ဝဲအပှ့ၤဘၣ်စ့ၢ်ကီး ဒ်သိးပတဲန့ၣ် တၢ်နကီၢ်ပယီၤတၢ်နဘၣ်လဲၤဆါန့ၢ်ပှ့ၤဘၣ်န့ၣ် ဆါပှ့ၤဒိၣ်ပှ့ၤန့ၢ်ဘၣ်နီၤ ဒီးအဝဲအၢၣ်လီၤလိာ်သးလၢကပှ့ၤစၢၤလိာ်သးအသိအါထီၣ် ပှ့ၤတပှ့ၤလံအပူၤကွံာ်နာ်က့ကမၤအါထီၣ်ဝဲ ဘၣ်ဒီးခဲခဲအံၤန့ၣ် တၢ်ဆီတလဲတခါလၢ အဝဲဒၣ်ကီၢ်ပယီၤန့ၣ် ကဘၣ်သူဝဲဒၣ်စ့ ruble နီၤ မ့ၢ်လဲၤပှ့ၤဝဲဒၣ် Russia တၢ်ဖိတၢ်လံၤန့ၣ် ကဘၣ်သူဝဲဒၣ် Russia စ့လီၤနီၤ သူ dollar တန့ၢ်လၢၤဘၣ်နီၤ ဒီးအၢၣ်လီၤဝဲကစီဒီ ဒ်န့ၣ်အသိးနီၤ ပၣ်ဃုာ်ဒီးတရူး area စ့ၢ်ကီးနီၤ အဝဲသ့ၣ်သိၣ်မှံၤ ဖီၣ်လိာ်သးစုဃံးထီၣ်ကျၢၤထီၣ်မးနီၤ ဒ်သိးလၢတၢ်မၤသကိးဘၣ်ဃးလၢတၢ်ပှ့ၤစၢၤလိာ်သး သိသ့ၣ်တဖၣ်န့ၣ်လီၤ. အဃိန့ၣ် ပှၤသ့ၣ်တဖၣ်န့ၣ် သူဝဲဒၣ်စ့ ruble လံန့ၣ်လီၤ လၢတၢ်ပှ့ၤဆါဝဲဒၣ်သိ အဝဲန့ၣ်ပကထံၣ်ဘၣ်ဝဲဒၣ် နီၢ်ကီၢ်န့ၣ် ဒ်သိးပတဲန့ၣ် Putin န့ၣ် ပှၤတလဲၤထံၣ်အီၤကြီကြီဘၣ် အါတက့ၢ်ပှၤမ့ၢ်လဲၤန့ၣ် အဝဲပှၤဒုးထံၣ်ဘၣ်အီၤလၢ အပျဲၢ်လၢအဖီလာ်သ့ၣ်တဖၣ်လီၤမးနီၤ နာ်က့တဘျီညါဒီး အဝဲတူၢ်လိာ်ညါ မင်းအောင်လှိုင် လၢကစၢ်န့ၣ် ဆိကမိၣ်သးဒီးအတၢ်လိၣ်ဘၣ်ဒီးကဖးဒိၣ်ညါနီၤ လၢစံးဝဲအံၤကဘၣ်ဂုာ်ကျဲးစၢးဃုဝဲဒၣ်လၢ ခဲခဲအံၤဒီးတၢ်ဒုးတၢ်ယၤဒီးအစ့ဒီးဟးထီၣ်က့ၤနီၤ ဒီဒူၣ်ဒီထၢယဲအဃိန့ၣ် ကဘၣ်မၤပှဲၤက့ၤဝဲ ကဘၣ်မၤအါထီၣ်ဝဲအဂီၢ်န့ၣ် ဃုကျဲလၢအနီၢ်ကစၢ်မးနီၤ အဝဲန့ၣ်မ့ၢ်တၢ်ပာ်ဖျါထီၣ်တခါနီၤ အဝဲန့ၣ်တဲလဲၤတဲက့ၤ အဝဲဒၣ်တနံၤညါအံၤစ့ၢ်ကီးန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Putin တဲလီၤတၢ်နီၤ အတဲလီၤတၢ်မ့ၢ်ကတၢ်ကစီၣ်အပူၤဖျါအိၣ်တခါနီၤ ယကဒုးန့ၢ်သု အဝဲဒၣ်တနံၤညါအံၤန့ၣ် မ့ၢ်ဝဲဒၣ် Moscow နီၤ တၢ်လၢ Moscow န့ၣ် အကဲ Russia အဝ့ၢ်ခိၣ်မးနီၤ Russia ဝ့ၢ်ခိၣ်န့ၣ် အတၢ်ပှဲၤထီၣ်ဝဲဒၣ် အနံၣ် 875 နံၣ်မးနီၤ Moscow တဖျၢၣ်န့ၣ်မးနီၤ အတၢ်ပှဲၤထီၣ်ဝဲဒၣ်အနံၣ်န့ၣ် 875 နံၣ်နီၤ မၤဝဲဒၣ်မုၢ်နံၤဒိၣ်နီၤ မ့ၢ်ဝဲဒၣ်တၢ်မၤလၤကပီၤဝဲဒၣ် အဝဲသ့ၣ်အဝ့ၢ်ခိၣ်အမုၢ်နံၤတနံၤန့ၣ်လီၤ. 875 နံၣ်န့ၣ် စှၤတၢ်လံဘၣ်နီၤ ဖးယံာ်လံ အဝဲဒၣ် တဲဝဲဒၣ်ဒ်အံၤနီၤ Putin န့ၣ် အဝဲဒၣ် Moscow နီၤ ကဲလၢမ့ၢ်ဝဲဒၣ် Russia ဝ့ၢ်ခိၣ်န့ၣ် မ့ၢ်ဝဲဒၣ်ဝ့ၢ်ခိၣ်တဖျၢၣ်လၢအဃံလၤဂ့ၤမး လၢဟီၣ်ခိၣ်ချၢန့ၣ်လီၤ. ဒီးအမ့ၢ်တၢ်လၢ Moscow န့ၣ် နမ့ၢ်လဲၤကွၢ်စ့ၢ်ကီးဃဲၤဃဲၤနီၤ အတ့ဝဲဒၣ်အပိၢ်သ့ၣ်မတၤသ့ၣ်န့ၣ် နကွၢ်ဖျါဂ့ၤမးက့နီၤ အဝဲတၢ်သူၣ်ထီၣ်သ့ၣ်တဖၣ်န့ၣ် တဲဝဲဒၣ်မ့ၢ်ဝ့ၢ်တဖျၢၣ်လၢအဃံလၤဂ့ၤမးလၢ ဟီၣ်ခိၣ်ချၢလီၤ. ဒီးတဲဝဲဒၣ်မ့ၢ်စ့ၢ်ကီးဝ့ၢ်တဖျၢၣ်လၢနလဲၤအိၣ်လဲၤဆိးအီၤမုာ်နီၤ န feel comfortable မးနီၤ န feel မုာ်ဝဲ နလဲၤအိၣ်ဘၣ်ဖဲန့ၣ် အတၢ်ဃံတၢ်လၤသ့ၣ်မတၤသ့ၣ် နအိၣ်စဒိးစဘါယဲမးနီၤ တဲတဘၣ်လၢၤက့လၢပှၤကညီကျိာ် ယတဲဒၣ်ဒ်အံၤဒီး ယတဲက့ၤပှၤကညီကျိာ်ဒ်တဘၣ်လၢၤက့လီၤလဲၣ် အဝဲဒၣ်နလဲၤအိၣ်လဲၤဆိးလၢအပူၤန့ၣ် အမုာ်ဘၣ်နၤမးနီၤ အဝဲဒၣ်တၢ်ခဲလၢာ်န့ၣ် မုာ်ဃံလၤစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် လၢတၢ်ပှၤဝ့ၢ်ယဲနၤ နဘၣ်ပတြၢၤဝဲ နဝ့ၢ်နကစၢ်နမ့ၢ်ပတြၢၤမၤတၢ်ကပတြၢၤဒၣ်လဲာ်မ့ၢ်ဧါ အဃိသတးန့ၣ် တဲလီၤစ့ၢ်ကီးဝဲဒၣ် ဒီးပဝဲဒၣ် Russia သ့ၣ်တဖၣ်န့ၣ်ဒီး တထံၣ်လီၤလီၤနီၤ ပဘၣ်အိၣ်ဃူအိၣ်ဖိးနီၤ ပဘၣ်ဒီသဒၢဝဲဒၣ်ပထံဖိကီၢ်ဖိသ့ၣ်တဖၣ်န့ၣ်လီၤ. ဒီး ဒ်သိးပတဲန့ၣ် ခဲကဲတၢ်ဒုးဆိၣ်ဒီးအဝဲဒၣ် Ukraine ထီၣ်က့ၤဝဲဒၣ်အတၢ်လီၢ်သ့ၣ်တဖၣ်သ့ၣ်အဖီခိၣ်န့ၣ်နီၤ Ukraine န့ၣ် အိၣ်ဝဲဒၣ်ဒီးအတၢ်ရဲၣ်တၢ်ကျဲၤလၢ တၢ်လီၢ်လၢအထီၣ်န့ၢ်သ့ၣ်တဖၣ်န့ၣ် ကက့ၤဘှီထီၣ်ဘၣ်က့ၤဝဲ တၢ်တခါအံၤန့ၣ်နီၤ ဒီပုၢ်ဝဲၢ်ယဲန့ၣ် ယနၢ်တပၢၢ်လၢၤဘၣ် Russia နာ်က့န့ၣ်နီၤ တၢ်လီၢ်လၢ Donbas လၢအဝဲသ့ၣ်ထီၣ်န့ၢ်ဝဲသ့ၣ်တဖၣ်န့ၣ်နီၤ ခဲခဲန့ၣ် အဝဲတၢ်လီၢ်တနီၤနီၤ ဂုာ်ကျဲးစၢးဘှီဂ့ၤထီၣ်က့ၤဝဲလံ ကၠိသ့ၣ်တၢ်ဆါဟံၣ်သ့ၣ်နီၤ တၢ်လီၤဃိၣ်လီၤဃီၤသ့ၣ်တဖၣ်န့ၣ်န့ၣ် ဂုာ်ကျဲးစၢးဘှီဂ့ၤထီၣ်က့ၤဝဲဒၣ်လံနီၤ ဒီးဘှီဂ့ၤထီၣ်ဝဲဒီးတဲဝဲဒၣ်ဒ်န့ၣ်အဖီခိၣ်နီၤ ဖဲ Moscow ဒ့မဟါကအၢတဲလီၤတၢ်န့ၣ်နီၤ တဲဝဲဒၣ်ဂုာ်ကျဲးစၢးဘှီဂ့ၤထီၣ်ဝဲဒၣ်ခူဝ့ၢ်သ့ၣ်တဖၣ်လၢအဟးဂီၤဝဲဒၣ်ဖဲတၢ်လီၢ်လၢထီၣ်န့ၢ်သ့ၣ်တဖၣ်န့ၣ်တနီၤလံ ဒီးဖဲဖဲန့ၣ်ဟီဒီး Ukraine အခီၣ်ဟဲက့ၤထီၣ်ကဒါကဒီး အဝဲဘှီဂ့ၤထီၣ်လၢန့ၣ်ဟီ ပှၤဟဲက့ၤထီၣ်ခီၣ်ထီၣ်ကဒါက့ၤဒီး အဃိန့ၣ် တယာ်တဘၣ်လၢၤဘၣ် ယဲနာ်က့တၢ်ကစီၣ်တဲဝဲက့န့ၣ် ယတဲက့နီၤ ယနၢ်တပၢၢ်လၢၤဘၣ် နာ်က့ဒီးလၢအဘှီဝဲတရၢဒီး အကဘှီဝဲလီၤနီၤ လၢအလီၢ် အဝဲဒၣ်ပှၤဟဲက့ၤထီၣ်တဖုဒီး ပှၤဟဲက့ၤထီၣ်လီၤ ဒီးလၢတၢ်ဆံးန့ၣ်အဃိန့ၣ် အဝဲဒၣ်ကဘၣ်ဆီတလဲဝဲဒၣ်အသုး ကဘၣ်ဟးပာ်လီၤဘၣ်က့ၤဝဲဒၣ်အသုးန့ၣ်လီၤ. အန့ၣ်မ့ၢ်ဝဲဒၣ် Putin တဲလီၤဝဲဒၣ်စ့ၢ်ကီးန့ၣ်လီၤနီၤ ဒီးကဘှီဘၣ်ဝဲ အဃိသတးန့ၣ် ဘှီဝဲလံတၢ်လီၢ်တနီၤနီၤန့ၣ် တၢ်ဆါဟံၣ်အကၠိကိးဂၤနီၤ အဝဲဒၣ် supermarket အတၢ်လီၢ်လၢအလိၣ်သ့ၣ်တဖၣ်န့ၣ် ဘၣ်မနုၤဃိလဲၣ် အနီၢ်ကစၢ်ဒီးပာ်ဝဲဒၣ်လၢ အ control ဝဲလံမ့ၢ်နီၤ တၢ်လီၢ်သ့ၣ်တဖၣ်န့ၣ်ဒီး ထံကီၢ်ဝဲဒၣ်စှၤဘ့ၣ်လၢ အဝဲဒၣ် အူကလဲၤအါပ့ၤအီၤဒီး အမၤခးန့ၢ်အီၤလၢ အမ့ၢ်ဝဲဒၣ် self republic မ့ၢ်နီၤ ဖဲတၢ်လီၢ်လၢ Donbas ဝ့ၢ်ဖဲ ဝ့ၢ်ထီၣ်တခီပၤန့ၣ်န့ၣ် ဒီးပကကွၢ်ဒီးလၢ Ukraine မ့ၢ်က့ၤထီၣ်န့ၢ်ဒီးကမၤကလဲၣ် ဒီး Ukraine န့ၣ်က့ၤဒုးအိၣ်ဒီးတၢ်ရဲၣ်တၢ်ကျဲၤလၢ တၢ်လီၢ်လၢအက့ၤထီၣ်ဝဲသ့ၣ်တဖၣ်န့ၣ် ကက့ၤဘှီထီၣ်ဘၣ်ထီၣ်က့ၤဝဲဒၣ်စ့ၢ်ကီးန့ၣ်လီၤ. အထါန့ၣ် ယကတဲပၠးသုဟ့ၣ်ကအုတစဲးဖိနီၤ ဒီး မ့ၢ်ဘၣ်ဃးလၢ energy န့ၣ်လီၤ ဒီပုၢ်ဝဲၢ်, မ့ၢ်ဘၣ်ဃးလၢ energy မ့ၣ်အူဖးဆါလီၤ မ့ၣ်အူသိ gas သ့ၣ်တဖၣ်လၢတၢ်ဘၣ်ကွၢ်ဆၢၣ်မဲာ်အီၤလၢကီၢ်ယူရိးခဲခဲအံၤန့ၣ်နီၤ NATO တဲစ့ၢ်ကီးဝဲဒၣ်လၢ တၢ်ဂၢၢ်ခါကဘၣ်လီၤ ဒီးကီၢ်လၢအကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး electricity မ့ၣ်အူဖးဆါ gas သ့ၣ်တဖၣ်န့ၣ် အနးကတၢၢ်န့ၣ် မ့ၢ်ဝဲဒၣ် Ukraine အကီၢ်န့ၣ်လီၤ. ဒီးလီၤတံၢ်လံတၢ်တခါန့ၣ် တဘၣ်မနုၤဃိလဲၣ် တၢ်ဒုးယၤအိၣ်လၢအကီၢ်အပူၤမ့ၢ်နီၤ, အဂၤန့ၣ်ဘၣ်ထံးနာ်က့ အဝဲဒၣ်ဘၣ်ထံးနၤကတၢၢ်လီၤ. လီၤဆီဒၣ်တၢ်ဖဲမဟါကအု Zaporizhzhia နီၤ Zaporizhzhia nuclear plant ပှၤထုးထီၣ်ဝဲဒၣ် electricity nuclear တၢ်လီၢ်တတီၤန့ၣ် ဒ်သိးပတဲန့ၣ်နီၤ အကပီၤက့ၤလီၤတဖျၢၣ်လီၤ. ဃုဖျၢၣ်န့ၣ်အိၣ်ကပီၤ ဃုဖျၢၣ်န့ၣ် အမၤက့ၤလီၤတၢ်တဖျၢၣ်လီၤနီၤ. ဒီးခဲခဲအံၤန့ၣ် ဝ့ၢ်တနီၤနီၤလၢ ခူဒိၣ်ဝ့ၢ်ဒိၣ်လၢ Ukraine အကီၢ်ပူၤတနီၤနီၤခဲခဲအံၤန့ၣ် မ့ၣ်အူဖးဆါလီၤပံးအိၣ်ဝဲဒၣ် အိၣ်ထီၣ်ဝဲဒၣ်လံမ့ၢ်နီၤ. ခီဖျိတဒိးန့ၢ်ဘၣ်ဝဲဒၣ် တၢ်ဒုးတၢ်ယၤအဃိ တၢ်ဘၣ်ဒိဘၣ်ထံးလၢတၢ်ဒုးတၢ်ယၤအဃိန့ၣ် အဝဲဒၣ်တဒိးန့ၢ်ဘၣ်ဝဲဒၣ်မ့ၣ်အူဖးဆါ electricity gas သ့ၣ်မတၤသ့ၣ်တလၢတလီၢ်လၢၤဘၣ်အဃိန့ၣ် ဝ့ၢ်တနီၤနီၤန့ၣ် တၢ်ခံးဆှံဒီးလီၤပံးန့ၣ်နီၤ run ဝဲတန့ၢ်လၢၤဘၣ်. လၢတၢ်တဆဲန့ၣ်အဃိန့ၣ်နီၤ အလီၢ်အိၣ်နီၤ အလီၢ်အိၣ်လၢက Ukraine န့ၣ်နီၤ ကဘၣ်ဂုာ်ကျဲးစၢး ဒုးတၢ်ဆူၣ်ဆူၣ်လီၤနီၤ ကဘၣ်ဂုာ်ကျဲးစၢးဒုးတၢ်ဆူၣ်ဆူၣ်လၢကဒီသဒၢက့ၤလီၤ ကစၢ်ကီၢ်ကစၢ်ထံဖိကီၢ်ဖိလီၤနီၤ. ပှၤထီၣ်ထီၣ်ထီၣ်နၤန့ၣ် ပှၤတထီၣ်နၤထဲမုၢ်ထီၣ်ဘၣ် ပှၤကထီၣ်နၤတခီခီခီတုၤလၢအကတၢၢ်လၢ နထံနကီၢ်တအိၣ်ဘၣ်လၢၤနီၤ. ဒီးဒ်န့ၣ်အသိးနီၤ မ့မ့ၢ်သိးလၢကီၢ်ယူရိးထံကီၢ်တနီၤနီၤနာ်က့နီၤ အဝဲဒၣ်တဲလီၤစ့ၢ်ကီးဝဲဒၣ်လံနီၤ တၢ်ဂၢၢ်ခါတုၤဃီၤလီၤ ဒီးတုၤဃီၤစ့ၢ်ကီးလံ မ့ၢ်တဲဒုးတုၤဃီၤလံနီၤ လၢယအိၣ်နာ်က့ဒီးတၢ်ဂၢၢ်ထီၣ်လံကဲးကဲးလံခဲန့ၣ် ဝဲဒၣ်အဃိသတးန့ၣ်နီၤ သူဝဲဒၣ် ပယၤ ဒ်သိးလၢသူဆွံတၤက့ၤဝဲဒၣ်မ့ၣ်အူဖးဆါနီၤ သူဆွံတၤက့ၤဝဲဒၣ်သိအကဲနီၤ တၢ်သ့ၣ်တဖၣ်န့ၣ်န့ၣ်နီၤ ပဘၣ်သူက့ၤလၢဆွံတၤနီၤ ပကူၣ်ဘၣ်ကူၣ်သ့ပဲာ်ထံနီၤဖးဝဲဒၣ်နီၤ. ဒီးလၢတၢ်န့ၣ်န့ၣ်အဃိန့ၣ်နီၤ ပှၤကူၣ်ဘၣ်ကူၣ်သ့လၢအနုာ်ပံနၢ်ပၢၢ်တၢ်ဘၣ်ဃးလၢမုၢ်ကျိၤဝဲၤကွာ်စံးဘှဲယံၤတခီပၤဒီးကျိၣ်စ့ bank သ့ၣ် တၢ်ထိၣ်ကွၢ်ဒွးတၢ်ဘၣ်တရၢန့ၣ် မ်တဲဝဲဒၣ်ဒ်အံၤ ခီပညီ ခဲခဲအံၤန့ၣ်နီၤ တၢ်လၢအဘၣ်နးန့ၣ် လၢကီၢ်ယူရိး ဒီးပှၤလၢအဒိးန့ၢ်ဘၣ်တၢ်ဘျုးတၢ်ဖှိၣ်ခဲခဲအံၤန့ၣ် တဲဝဲဒၣ်အမဲရကၤလီၤ တဲဝဲဒၣ် တၢ်ဘျုးတၢ်ဖှိၣ်လဲၤဘၣ်အါဂ့ၤလၢကီၢ်အမဲရကၤမ့ၢ်နီၤ အဝဲန့ၣ်တၢ်ကစီၣ်တဲဝဲနီၤ တမ့ၢ်ယတဲဘၣ် ခဲကအုဒီးပှၤသုပှၤအိၣ်လၢအမဲရကၤရၢဒီးကဟဲဆိၣ်ဒီးယၤဒီး ကတဲဒီးဝဲလၢယတဲနၤအမဲရကၤတမ့ၢ်ဘၣ်နီၤ တၢ်ကစီၣ်ပှၤကူၣ်ဘၣ်ကူၣ်သ့ပှၤ interview အီၤတဲပှၤလၢနုာ်ပံနၢ်ပၢၢ်ရၢန့ၣ် တဲဝဲဒၣ်ဒ်န့ၣ်လီၤ. ဘၣ်မနုၤဃိလဲၣ် တဲဝဲဒၣ်ခဲခဲအံၤန့ၣ်နီၤ EU န့ၣ်နီၤ အဝဲဒၣ် EU ကီၢ်သ့ၣ်တဖၣ်န့ၣ် Russia တဆှၢန့ၢ်အီၤ gas လၢၤဘၣ် တဆှၢန့ၢ်အီၤသိလၢၤဘၣ်နီၤ သိအကျိၤလၢလဲၤလၢပီၣ်လဲၣ်ပူၤတရၢန့ၣ်နီၤ မ့ၢ်အဘၣ်ပံၣ်ဝဲဟီဘၣ်မနုၤလၢပံၣ်တ့ၢ်ဝဲလၢကၠီလံနီၤ အဃိန့ၣ်တညီလၢၤဘၣ်နီၤ EU န့ၣ် ကလဲၤပှ့ၤသိလၢတရူးကီၢ်ဒီးတၢ်ပှ့ၤဒိၣ်ဒိၣ် အကလဲၤပှ့ၤသိလၢ ခဲခဲအံၤန့ၣ် အဝဲကဘၣ်အဝဲဟဲကးပှ့ၤဝဲဒၣ် သိသ့ၣ်ဂဲၤသ့ၣ်န့ၣ်လၢအမဲရကၤ အမဲရကၤကဆါန့ၢ်အီၤအဂီၢ်န့ၣ် အသိကျိၤတအိၣ်ဘၣ် သိကျိၤတဘျီဃီလၢပျဲလီၤတဘျီဃီလၢဒ်သိးလၢပဲၤလိဖးဒိၣ်ပူၤန့ၣ် လဲၤဝဲကျဲတအိၣ်ဘၣ်အဃိန့ၣ်နီၤ ကဘၣ်တီဝဲဒၣ်လၢကဘီဧါ မ့ၢ်ကဘၣ်တီဝဲဒၣ်လၢတၢ်တခါခါ container ဧါနီၤ ဘၣ်တီဝဲဒၣ်အဃိန့ၣ် အဝဲတၢ်လၢာ်ဘူၣ်လၢာ်စ့ၤကအါနီၤ တၢ်ဆဲန့ၣ်အဃိန့ၣ် ကဘၣ်ပှ့ၤဝဲဒၣ်သိပှ့ၤဒိၣ်လီၤ ဒ်သိးပတဲန့ၣ် ပှ့ၤဒိၣ်အပှ့ၤဆံးအတအိၣ်ဘၣ်ဒီးနဘၣ်ပှ့ၤလီၤ မ့ၢ်ဧါ ပှ့ၤမ့ၢ်ဒိၣ်နာ်က့န့ၣ် အဃိသတးန့ၣ်နီၤ ကဘၣ်လဲၤလူၤ ကဘၣ်ဟဲဃ့ပှ့ၤကဒီးဝဲဒၣ် တၢ်သ့ၣ်တဖၣ်န့ၣ်လၢအမဲရကၤအိၣ်လီၤဒီးအမဲရကၤန့ၣ်ကဒိးန့ၢ်ဘၣ်စ့ၢ်ကီးဝဲဒၣ် တၢ်ဟဲနုာ်ဖဲန့ၣ်တကပၤစ့ၢ်ကီးန့ၣ်လီၤ. တၢ်လၢာ်ဘူၣ်လၢာ်စ့ၤအပှ့ၤဒိၣ်န့ၣ် အပှ့ၤဒိၣ်ထီၣ်လၢတၢ်တီထီၣ်တီလီၤတရၢနီၤ ဘၣ်မနုၤအဃိလဲၣ် မ့ၢ်ဟံးဝဲဒၣ်လၢ Russia သ့ၣ်တဖၣ်ဒီးပှၤဆှၢနၤတဘျီဃီလၢပဲၤလိဖးဒိၣ်ပူၤလၢ ထံဖီလာ်လဲၤဃီၤရူၤနီၤ နမ့ၢ်လဲၤဟံးကဒီးဝဲဒၣ်လၢအမဲရကၤဒီးဘၣ်တီအီၤလၢချံတဘ့ၣ်တဘ့ၣ်တဘ့ၣ်လီၤ ဝဲကလၢအါယံၤနီၤ အဃိန့ၣ် ပှ့ၤကဒိၣ်ထီၣ်န့ၣ်လီၤ. အဝဲန့ၣ်တၢ်ကီတၢ်ခဲတခါအံၤလီၤ မၤစၢၤတဘၣ်ဘၣ်နီၤ ဒီပုၢ်ဝဲၢ်နီၤ အဝဲဒၣ်တၢ်ကီတၢ်ခဲပိာ်ထွဲထီၣ်ခံအမျိုးမျိုးလီၤ. မ့ၢ်ကွၢ်တကပၤဃီဒီး အဝဲဒၣ် လၢ တရူး Taiwan ဟီ မ့ၢ်လၢ Korea ဟီ မနုၤမတၤနီၤ မ့ၢ်တကးဆါဘၣ်တၢ်စုတၢ်ကဝဲၤလဲၤလိနီၤ အဃိန့ၣ် တၢ်ဟဲနုာ်အိၣ်တကပၤစ့ၢ်ကီးနီၤ အဝဲန့ၣ် တၢ်ကစီၣ်ပာ်ဖျါဝဲ အိၣ်ကိးမုၢ်နံၤလီၤ နမ့ၢ်ကွၢ်နီၤ တၢ်ကစီၣ်သ့ၣ်တဖၣ်န့ၣ်နီၤ အမဲရကၤန့ၣ် ဆါဘၣ်ဒီးတၢ်စုတၢ်ကဝဲၤတကးဘၣ်နီၤ ကဆါအါထီၣ်ဘၣ်ဒီးအသိတခါစ့ၢ်ကီးန့ၣ်လီၤ. ဘီဒ်န့ၣ် အိၣ်ဒံးမတၤလီၤ အဝဲဒၣ်တခါလၢ GDP နီၤ ပှၤ World Bank နီၤ ဟီၣ်ခိၣ်ဒီဖျၢၣ် bank နီၤ အဝဲသ့ၣ် ထိၣ်ကွၢ်ဒွးကွၢ်ဝဲဒၣ်ခဲခဲအံၤ Ukraine လၢအတၢ်ကက့ၤဘှီထီၣ်က့ၤဝဲဒၣ် အခူအဝ့ၢ်လၢအလီၤပှီၢ်လီၤဃီၤသ့ၣ်တဖၣ်အဂီၢ်န့ၣ်နီၤ ကလိၣ်ဘၣ်ဝဲဒၣ်စ့န့ၣ်နီၤ 3.5 million US dollar နီၤ ခီပညီန့ၣ် အဝဲဒၣ်အကကွဲၢ် သၢကလီၢ်ဒီးယဲၢ်ကလး မ့ၢ်ဝဲ အကကွဲၢ်သၢကလီၢ်ဒီးယဲၢ်ကလး US dollar လၢကက့ၤဘှီထီၣ်က့ၤဝဲဒၣ်အခူအဝ့ၢ်ဒ်သိးလၢ တမ့ၢ်တၢ်သူၣ်ထီၣ်ဘၣ် ဘၣ်ဃးလၢတၢ်က့ၤမၤမူထီၣ်ဂဲၤထီၣ်က့ၤဝဲဒၣ်မုၢ်ကျိၤဝဲၤကွာ်ဒ်သိးလၢ အကီၢ် GDP အတၢ်ဟဲနုာ်ကအိၣ်ကဒါက့ၤအဂီၢ်န့ၣ်လီၤ. အဃိသတးဒီး စ့သ့ၣ်တဖၣ်န့ၣ် ကလိၣ်ဘၣ်ဝဲအဂီၢ်န့ၣ် ကဘၣ်ဟဲဖဲလဲၣ်မ့ၢ်ဧါ. အဃိန့ၣ်န့ၣ်ဒီး ကဘၣ်အိၣ်လၢတၢ်မၤစၢၤအီၤလီၤနီၤ. ကီၢ်တဘျုးဘ့ၣ်န့ၣ် ကဘၣ်ကီၢ်လၢ ကီၢ်လၢဒ်သိးလၢအအိၣ်လၢလီၢ်ခံဒီးပသ့ၣ်ညါဒီး မ့ၢ်အဝဲဒၣ် EU ဧါ မ့ၢ်အမဲရကၤဒီး ကဘၣ်ဂုာ်ကျဲးစၢးနီၤ ကဘၣ်ဂုာ်ကျဲးစၢးဃုကျ့ဒီး ဆီၣ်ထွဲမၤစၢၤအီၤန့ၣ်လီၤ. ဘၣ်မနုၤအဃိလဲၣ် အဝဲဒၣ် ဘၣ်မနုၤအဃိလဲၣ်န့ၣ်နီၤ ဆူမဲာ်ညါ 36 လါနီၤ ဒ်အဝဲဒၣ်ဆူမဲာ်ညါ 36 လါန့ၣ်နီၤ အမဲရကၤန့ၣ် sorry Ukraine န့ၣ် ကလိၣ်ဘၣ်ဝဲဒၣ်အစ့န့ၣ် တကလီၢ်ယဲၢ်ကထိကကွဲၢ်နီၤ တမ့ၢ်ဘၣ် တကလးယဲၢ်ကထိကကွဲၢ်လၢ ကဘှီဘၣ်ထီၣ်က့ၤဝဲဒၣ်အတၢ်မူထီၣ်ဂဲၤထီၣ်ဘၣ်ဃးလၢမုၢ်ကျိၤဝဲၤကွာ်လၢအထံအကီၢ်န့ၣ် အစ့ကဟဲနုာ်က့ၤအဂီၢ်န့ၣ်လီၤ. အဃိန့ၣ်န့ၣ် စံးဘှါအံၤလီၤပှီၢ်လီၤခီခဲအံၤနီၤ အဝဲတဂ့ၤလၢၤဘၣ် ဒီး မ့မ့ၢ်ယတၢ်ဆိကမိၣ်မ့ၢ်နီၤ မ့မ့ၢ်ယတၢ်ဆိကမိၣ်ဒီးတၢ်ဒုးတဝံၤဒံးဘၣ်ကဲအံၤန့ၣ် က့ၤဘှီထီၣ်ဘၣ်သ့ဒံးဧါ သ့ၣ်ညါဘၣ်နီၤ မ့ၢ်ဝံၤမ့ၢ်စဲမ့ၢ်လဲၤလံဒီး တအိၣ်လၢၤဘၣ်ဒီးမ့ၢ်ဘၣ်ဘှီဒီးဘှီ ဘၣ်ဆၣ်နာ်က့အိၣ်ဒီးတၢ်ဖျဲးမ့ၢ်နီၤ အဝဲသ့ၣ်ဒီး ဆိကမိၣ်သးလၢအဖျဲးဃာ်ဝဲဒၣ်လၢ ကဒုးတၢ်တုၤဝဲဖဲန့ၣ်ဖဲန့ၣ်ဒီး ဖဲန့ၣ်ဝဲန့ၣ် ကစးထီၣ်မၤဝဲဒၣ် မူထီၣ်ဂဲၤထီၣ်က့ၤဝဲဒၣ်မုၢ်ကျိၤဝဲၤကွာ်ထံအကီၢ်သ့ၣ်တဖၣ်ကဲန့ၣ်ကဲန့ၣ်မ့ၢ်နီၤ အဃိန့ၣ် အလိၣ်ဘၣ်စ့တခါအံၤန့ၣ် ဖးအါညါလီၤဒီပုၢ်ဝဲၢ်နီၤ US dollar အဝဲဒၣ်အကကွဲၢ်သၢကလီၢ်ဒီးယဲၢ်ကလးဟး မ့ၢ်တၢ်ဂ့ၤဒီးနီၤ စ့ခါဒီးယကနၣ်ဃီၤဒၣ်ယခိၣ်မူၤဘျီဃီဒီး နၢ်ဟူဘၣ်နီတဘျီဒီး ဒီးမ့မ့ၢ်လၢ EU အီၤန့ၣ်လၢအပူၤကွံာ်အီၤန့ၣ် ဘၣ်ဃးလၢတၢ်မၤမူထီၣ်ဂဲၤထီၣ်ဝဲဒၣ်ဒ်သိးလၢ တၢ်ခဲကဲ Ukraine အတၢ်ဒုးတၢ်ယၤအကီၢ်အိၣ်အဃိသတးန့ၣ် အတၢ်ဟဲနုာ်တအိၣ်ဘၣ်နီၤ အကဘၣ်ရၢဝဲဒၣ် ကဘၣ်ဟ့ၣ်ဝဲဒၣ်ပှၤမၤတၢ်ဖိလၢဘူးလၢလဲသ့ၣ်တဖၣ်ဒီး တၢ်တအိၣ်စ့ၢ်ကီးဘၣ်ဒီး ဖဲဖဲန့ၣ် တတၢတဝီန့ၣ် EU ကီၢ် member ကီၢ်သ့ၣ်တဖၣ်လၢတၢ်မၤစၢၤအီၤန့ၣ်နီၤ စ့န့ၣ် ဟ့ၣ်လံဝဲဒၣ်အဝဲ US dollar န့ၣ် အကကွဲၢ်တကလး အကကွဲၢ်တကလးတဘျီလံနီၤ အကကွဲၢ်တကလးတဘျီလံ ဒီးဘၣ်ဃးလၢဟ့ၣ်လီၤဝဲဒၣ် Ukraine ဝီညါအံၤ ဒီးခံဝီတဝီလၢအကတီၤဃာ်ဝဲဒၣ်လၢ အဝဲသ့ၣ်န့ၣ် ဟးထၢ donation ယလီၤမ့ၢ်နီၤ တၢ်ဟးထၢ donation ဒ်သိးလၢမၤအါထီၣ် fundraising သ့ၣ်မနုၤသ့ၣ်အိၣ်က့ အဃိန့ၣ် ခံဝီတဝီန့ၣ် အကကွဲၢ်ယဲၢ်ကထိန့ၣ် လၢကကတီၤဃာ်ဝဲဒၣ်လၢ Ukraine အဂီၢ်လၢတၢ်ကမၤမူထီၣ်ဂဲၤထီၣ်က့ၤဝဲဒၣ် အထံအကီၢ်န့ၣ်လီၤနီၤ ဘၣ်မၤမူခီခီ ဘၣ်ဒုးခီခီ ဘၣ်လုၢ်ခီခီ ဘၣ်အီၣ်ခီခီလီၤနီၤ တၢ်ခါအံၤဒုး အိၣ်ခိးလၢအဝံၤဒုး ဘၣ်ဟ့ၣ်လဲန့ၣ် ပှၤသုးဖိအါဒီးဘၣ်ဟ့ၣ်လါလဲက့နီၤ ကသံၣ်သရၣ်န့ၣ် ဘၣ်ဟ့ၣ်လါလဲက့အဃိန့ၣ် ဘၣ်ဃုကျဲန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ကစီၣ်ပာ်ဖျါသး လၢတနံၤညါအံၤ ယတဲတၢ်ကစီၣ်တအါဘၣ်ဒီး ယတဲပတံၢ်တၢ်ဒီးအိၣ်ကဒီးမံးနံး 20 ဘျဲၣ် တနံၤညါအံၤ လၢတၢ်ကစီၣ်ပာ်ဖျါသး update သးလၢတၢ်ဒုးတၢ်ယၤအဂ့ၢ်ဒုးမၤသးဖျါအါတစဲးဖိနီၤ ဒ်သိးယတဲန့ၣ်လီၤ တၢ်ကစီၣ်န့ၣ် အဝဲ ခဲခဲန့ၣ် အါတက့ၢ်ဟဲလီၤလၢ ဖံ Elizabeth စဲးကဲဂၤန့ၣ် အဂ့ၢ်ဒုးဟဲလီၤကိးမုၢ်နံၤလီၤနီၤ ဒ်သိးပထံၣ်န့ၣ် အဝဲ အတၢ်ပာ်တ့ၢ်က့ၤဝဲဒၣ်ဒဲလီၢ်ဟီၣ်ခိၣ်န့ၣ်နီၤ မ့ၢ်လၢတၢ်ဒုးတၢ်ယၤဒုး ပတဲဒ်လိာ်သးနာ်က့ ယကနၣ်ဒုးဘၣ်ယ update ထီၣ်သးစဲးဖိနီၤ Ukraine ထီၣ်န့ၢ်က့ၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဒီးတဲဝဲဒၣ်တၢ်ဂၢၢ်ခါန့ၣ် တၢ်ဂၢၢ်ခါအံၤန့ၣ် တဲဝဲဒၣ်တၢ်ဆီတလဲကအိၣ်ဖးဒိၣ် အဃိန့ၣ် ဃ့ဝဲဒၣ်လၢပှၤကဆှၢန့ၢ်တၢ်စုတၢ်ကဝဲၤလၢအဒိၣ်လၢအဃၢ အဝဲသ့ၣ်ညါအဝဲကွဲးအသးနီၤ မ့ၢ်တၢ်ဂၢၢ်ခါန့ၣ် ကဘၣ်ဒုးတၢ်ပိၢ်ကဲလဲၣ်ကဲလဲၣ်န့ၣ် ဘၣ်တၢ်ဆီတလဲကအိၣ်ထီၣ်ဖးဒိၣ်နီၤ အဃိန့ၣ်န့ၣ် မၤစၢၤသးနီၤ ဟ့ၣ်ယၤ ဟ့ၣ်ယၤစ့ ဟ့ၣ်ယၤကဘီယူၤ ဟ့ၣ်ယၤမနုၤ တၢ်လၢယလိၣ်သ့ၣ်တဖၣ်န့ၣ်လီၤနီၤ ယကွၢ်ဝဲဒၣ် comment စဲးဖိ Hello, hello sister, how are you today? Where are you going yesterday? We miss you. I miss you too. Yesterday န့ၣ် ယတလဲၤနီတပူၤဘၣ်. Yesterday န့ၣ် အကဲဝဲဒၣ်ယမၤန့ၢ်ယဖိမုၣ်အ birthday အဃိန့ၣ် busy မ့ၢ်နီၤ အဃိန့ၣ် တဟဲတဲဘၣ်တၢ်ကစီၣ်ဘၣ်. ဒီးတနံၤညါဒ်ဟဲကဒါလံနီၤ. မအါနံၤတထံၣ်ဘၣ် ထံၣ်တဟါအံၤ သးခုတၢ်ဘျုး ယိၤခွါမုၣ်လၢနကျိာ်ထံက့ၤတၢ်ကစီၣ်န့ၣ်လီၤ တၢ်ဘျုးလီၤနီၤ. အဃိန့ၣ် ပစံးဘျုးစံးဖှိၣ်ဝဲဒၣ် ယဖးဝဲဒၣ်သု comment ကိးဂၤဒဲးလီၤနီၤ ယမ့ၢ်စံးဆၢဒုးမုၢ်ဝါလီၤ. မုၢ်မ့ၢ်တဝါဘၣ်နာ်က့ဒီး ဟဲကအဝဲ အထီတလၢာ်မ့ၢ်နီၤ. ပကထံၣ်လိာ်သးနီၤ စံးဘျုးဝဲဒၣ်မိၢ်ပၢ်သရၣ်သမါကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤနီၤ အိၣ်ဆူၣ်အိၣ်ချ့မၤန့ၢ်အီၤက့ၤကိးဂၤဒဲးနီၤ တၢ်ဘျုးဟါလၢဂ့ၤနၤလၢဂ့ၤ.